ပှၤဘၣ်နံၤလၢအဂ့ၤတကိးသ့ၣ်နီၤ, အဝဲဒုးမုၢ်ထူၣ်တ့ၢ်, ယဟဲလီၤမုၢ်ထူၣ်ခါအံၤ ယဟဲခးထိၣ်လ့ၣ်ယလီၢ်တဝီဒီးနီၤ, ယဟဲခးအီၤဒီး နသ့ၣ်န့ၣ် ကတဲမးယဲလဲၣ် ယဟဲခးတဝီဒီး ယန့ၢ်ခံဘ့ၣ်မးအခါန့ၣ်, မုၢ်ထူၣ်ယဆိကမိၣ်ခိးတုၤလၢမုၢ်ဃ့ၢ်ဒုးမးကဟဲဘ့ၣ်ဘ့ၣ်ဒီး တဲတဘၣ်ယၤခိးဒုးဝဲမုၢ်ဃ့ၢ်လီၤပျၢ်လီၤ, အကဲသးခါဒုးဘၣ်ဖဲမုၢ်ထူၣ်ပိလီၤနီၤ, မ့ၢ်ဒ်သိးလၢဝဲဘျီယခိးလၢ ဂီၤခီန့ၣ် အဟဲလၢမုၢ်ထူၣ်ယၤ မုၢ်ထူၣ်မုၢ်ဃ့ၢ်ဒီးဟဲယၤဒီး, နသ့ၣ်န့ၣ်အခါဃီယန့ၢ်ခံဘ့ၣ်မး ယဟဲလီၤတဂၤလီၤမးအံၤ, အဝဲ ဟဲက့ၤတဂၤလီၤနီၤ, အိၣ်ဒီးကဲထီလၢသ့ၣ်ဒိးကွၢ်လၢ်ယၤလီၤ, န့ၢ်ဘၣ်ယၤခံဘ့ၣ်နီၤ ဒုးန့ၢ်ဘၣ်ယၤတကိးသ့ၣ်ခံဘ့ၣ်နီၤခါနီၤ, အဝဲခံဘ့ၣ်နီၤ တမ့ၢ်လၢခံဘ့ၣ်လီၤလီၤဘၣ် ခဲအံၤတမုၢ်တကိးသ့ၣ်ကဆိကမိၣ် ဟဲတဘျီဘျီ ကၠီဃံဒုးန့ၢ်ခံဘ့ၣ် တဘျီဘျီခံဘ့ၣ်တမ့ၢ်ဘၣ်နီၤ အဝဲနီၤ, အဝဲဒၣ်ကဲသးဒၣ် ဘၣ်ဘျီခးချုးခံဘ့ၣ်, ယဟဲလၢယဖိဒိၣ်ဝဲန့ၣ် န့ၢ်ခံဘ့ၣ်, တၢ်ဟဲလၢမုၢ်ဃ့ၢ်လီၤလံမး ဟဲလီၤခးခးချုး, တထံၣ်ခံထံၣ်ထံၣ်ခံထံၣ် အဝဲအီၣ်ဒၣ်မ့ၢ်ယံာ်နခးချုး မ့ၢ်လၢဟဲကၠီလီၤသီနခးန့ၣ် အဝဲအဲၣ်ဝဲဒိၣ်ဒိၣ်ဘၣ်, တၢ်ခံသၢဒုးအဝဲယူၤလီၤ, တၢ်ခံသၢအဝဲယူၤဒ်ဂီၤဒီး မ့ၢ်လၢအီၣ်ဒၣ်ဘှါဘၣ်အံၤနခး ချုးခံထံၣ်သၢထံၣ်ဘၣ်အခါန့ၣ်နီၤ, တၢ်ပခးတၢ်အီၣ်ဒၣ်ပခးဘၣ်အလီၢ်ဒီးအါယၢ်ဘၣ်မး အနီၢ်လၢသ့ၣ်ထူၣ်ဝၣ်ထူၣ်လီၤ, ပူၤကၠိပူၤကၠိပဟးဝ့ဟးဝၤဝဲ တၢ်ဟိးဒီးအဝဲထံၣ်လီၤကၠိပှၤအယူၤယဲနီၤ အဝဲသ့ၣ်ဒၣ်အပျံၤဒၣ်ယဲ တၢ်တတီၤညါဃီဒုး ကထံၣ်ဘၣ်အါလၢယဟးဃုတၢ်မး ဒိကအိၣ်ဘ့ၣ်ကိးဂၤဖဲဆၢခိၣ်အံၤ, ဟဲယူၤ, တခးဘၣ်မး ဒိကအိၣ်န့ၣ်ဆိကမိၣ်န့ၣ်, ယမ့ၢ်ထံၣ်အီၤဒုး ယဘၣ်ကိးဖဲဆၢခိၣ်လဲၣ် ကွဲၢ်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 ဝဲ, ဟဲယူၤဂီၤဖျါဂီၤဖဲ တၢ်မ့ၢ်သးအိၣ်လၢဝဲ, အဝဲ တကိးသ့ၣ်ကထံၣ်ဘၣ်ဖဲယဟးဃုတၢ်လီၤနီၤ တီၤညါနီၤ ယမၤသ့မၤတဘၣ်ယဘၣ်ကဲသးဒၣ်, ကတဲလဲၣ်, ကွၢ်ဖဲပမၤန့ၢ်ဒီး တကိးသ့ၣ်ကထံၣ်ဘၣ်ယၤန့ၣ်မးနီၤ, မၤတဘၣ်ယဘၣ် ပှၤယလဲၤခး, ယလဲၤခးကွၢ်ချၢၣ် ချုးခံထံၣ်, ဒီးန့ၢ်ခံဘ့ၣ်ဝဲဒၣ်ဝံၤဘျီ, ယဒိကနၣ်တဟဲလီၤ ယဟိထီၣ်ယဟးက့ၤ, ယဟးက့ၤလၢပာ်အီၤယခးန့ၢ်က့ၤခံဘ့ၣ်ဒီးမး ယခးထိၣ်ကွၢ်မးနီၤ, နာ်က့သ့ၣ်န့ၣ်, ကတဲတဒုးနဲၣ်ဘၣ်ဒီပုၢ်ဝဲၢ်သ့ၣ်ဒီး ကဒုးနဲၣ်ခဲကွၢ်မးနီၤ, အခါအဝဲဒၣ်အဟဲယူၤလီၤဂာ်ဒီးတဘ့ၣ်ခံဘ့ၣ်လံနီၤ, အဝဲဒၣ် အဝဲမုၢ်ဟါလီၤပာ်အီၣ်ဒၣ်တပီၢ်ဂ့ၤဒ်သိးဂီၤခီဘၣ်မး, မ့မ့ၢ်ဂီၤခီန့ၣ်အီၣ်ဒၣ်ဂ့ၤယဲ အခါဘျီ ကအိၣ်လၢ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်လံမး, အီၣ်ဒၣ်တဂ့ၤတဒိၣ်လၢၤဘၣ် မ့မ့ၢ်ဂီၤခီဒုးပှၤ အီၣ်မၤသးကိးညါယဲ, နကွၢ်ဂ့ၤယဲမး, နသ့ၣ်ဒီးအဝဲဒၣ်ကတဲလဲၣ်, အိၣ်ခိးကွၢ်လၢယကဒုးနဲၣ်ဂၤခဲကီးနီၤ ကဒုးနဲၣ်ဒီပုၢ်ဝဲၢ်သ့ၣ်နီၤ အံၤတအီၣ်လီၤဘၣ်နီၤ, အကဲဒၣ် အဟဲအီၣ်ဆှါထီၣ်ယဲ နမုၢ်ဟါညါအံၤဆၢဖီဝဲနီၤ, ကဒုးနဲၣ်ဝဲဒီပုၢ်ဝဲၢ်သ့ၣ်နီၤ ဆၢဖီဝဲ, ဆၢဖီဂီၤဂီၤ, မ့မ့ၢ်ဂီၤခီန့ၣ် ပှၤအီၣ်ဂ့ၤယဲမး, အဂီၤထိၣ်ဖိ အိၣ်နီတဘ့ၣ်လၢၤ ဂီၤခီတထိၣ်ဖိအီၣ်နီၤနီၤ, အကဲဒၣ်ဝဲဒၣ်ကတဲလဲၣ်, တၢ်တၢ်လီၤလၢဂၤနဟးဂီၤခးတဘၣ်နီတပူၤဝဲ လဲၤပူၤနီၤလဲၣ်ကျါနီၤနအိၣ်ဖဲလၢ်တထံၣ်ဒၣ်, အိၣ်ဝဲဒၣ်တကဆိးဝဲ, မ့ၢ်ဂီၤခီန့ၣ် အအီၣ်ဂ့ၤယဲ, အံၤမုၢ်ဟါပာ်ယဲ တၢ်သီၣ်ဖျၣ်ဒီးအဝဲစံး တၢ်သီၣ်ဖျၣ်ဒီးအဝဲစံးဒီး, အဆှါယဲမးနီၤ ပှၤခိးတကဲလၢၤဘၣ် တကိးသ့ၣ်ထံၣ်ညါဒုး, နသ့ၣ်န့ၣ် အဝဲဒၣ် ယန့ၢ်အါက့ၤထိၣ်ကွၢ် သၢဘ့ၣ်, အဝဲန့ၢ်အါက့ၤထိၣ်ကွၢ်သၢဘ့ၣ်လံန့ၣ်, အိၣ်ဘူးကလၢ, န့ၢ်အါက့ၤထိၣ်ကွၢ်သၢဘ့ၣ်, မ့မ့ၢ်ကွၢ်ချၢၣ်ဒီးခံဘ့ၣ်လီၤလီၤလီၤမး, ကွၢ်ချၢၣ်ဒီးခံဘ့ၣ်လီၤလီၤလီၤ, ထိၣ်ကွၢ်သၢဘ့ၣ်, နသ့ၣ်ယ video က့ၤ အဝဲဒၣ်တကတၢၢ်ဒံးဘၣ်နီၤ, အိၣ်ခိးကွၢ်ယဒၣ်တုၤလၢကတၢၢ်နီၤ, လဲၤလၢဂီၤတနံၤနီၤ, တဟါညါဂီၤဒီးမုာ်ဘၣ်လံနီၤ, နသ့ၣ် ယကခးကွၢ်ဒီးလၢဂီၤတနံၤမး, ပအဲၣ်ဒိးသ့ၣ်ညါမးမး, ကန့ၢ်စးလၢနတၢ်ယလဲၤခးတၢ်မုၢ်ထူၣ်မးနီၤ, လၢဂီၤတနံၤကဘၣ်မုၢ်ထူၣ်ယလဲၤပာ်လီၤကွၢ်တနံၤဂီၢ်, တနံၤဂီၢ်န့ၣ်မး, အကန့ၢ်, ပကတဲမးယဲလဲၣ်, အကန့ၢ်ပှဲၤဘ့ၣ်လဲၣ် ပကအဲၣ်ဒိးသ့ၣ်ညါယဲမးနီၤ, ကဲပအိၣ်ခိးကွၢ်လၢဂီၤလီၤနီၤ. ပှၤဘၣ်ဒီးထိၣ်ကယၤထီၣ်လံန့ၣ်, ဟဲခိးလၢမုၢ်ဂီၤလံမး, ဟဲခိးဘျဲခိးဘျီန့ၣ်, လၢတၢ်ချံၣ်ယၤတ့ၢ်ဒီးပှၤချံၣ်ပံ, ခိးဒၣ် တဂၤလီၤယၤမ့ၢ်ပှၤ, အဝဲဂၤယဲဝဲဒၣ် ပှၤကၠီၤဃဲးယဲလီၤ, တဂၤလီၤ တဂၤလီၤ. ပှၤယထံၣ်ဟဲတဘ့ၣ်မး, ခိးဝဲဒ်မး, ခးအီၤကချ့ယဲသ့ၣ်ညါဘၣ် ခးဘၣ်ကအါယၤယဲသ့ၣ်ညါ, အိၣ်ဒၣ်န့ၣ် လၢယတထံၣ်အီၤဘၣ်ယၤ အလီၤမၢ်ဂၤလံ. အအိၣ်တပျီဒံးဘၣ်တကိးသ့ၣ်နီၤ လၢအပျီက့ၤကွၢ်မး, မၤသးပျီထီၣ်က့ၤလံမး ခးဒီးဝဲဒၣ်. အီၣ်တၢ်တဂၢၢ်ဘၣ် ခွ့ဝ့ၤခွ့ဝီၤ ခွ့ဝ့ၤခွ့ဝီၤဒီး ဟဲနီၢ်ဆါတဘ့ၣ်လီၤ. ပှၤတနံၤနံၤခးလၢထိၣ် တဂီၤဂီၤခးလၢထိၣ်ဒီဝဲသ့ၣ်ဧၢနီၤ, နဟးမ့ၢ်အဝဲဒၣ်နကွဲယဲ, ကွဲဒ်သိးလၢ ကတဲလဲၣ်, မိၣ်သးဟးဃုဒၣ်ထီဘိမၠိန့ၣ်, ယပိာ်မုၣ်ပှၢ်ကဒူတၢ်ဒီး ပိာ်မုၣ်ပှၢ်တဲတၢ်ဖံးအိၣ်တမၤလၢတၢ်မၤအိၣ်တမၤလၢ, ဝဲလၢတၢ်ကတၢ်ချံယဲဒၣ် ကတဲလဲၣ်နီၤ ဖံးတၢ်မၤတၢ် ဂဲၤထၢၣ်ဂီၤခီပှၤချံယဲ မၤတၢ်, နသ့ၣ်မၤထံၣ်ဖိကိၣ်လိာ်ထီၣ်လီၤမး, ဒ်သိးလၢကတဲလဲၣ်, တၢ်ဃုမၠိ နကွဲယဲ, နလဲၤကွၢ်ကိးန့ၢ်ကိးန့ၢ်ပှၢ်, အိၣ်လၢဒီးအိၣ်တမုာ်ယဲ မိၣ်သးဟးဒီဒီန့ၣ်, နသ့ၣ်ပှၤတဲယၤချၢၣ်အိၣ်ဒံးခါန့ၣ်, ယဆိကမိၣ်ယကလဲၤ ယဘၣ်ကွၢ်ဒံးမး ယကချၢ ယမ့ၢ်ချၢမး ယကလဲၤက့ၤမး တတဲဝဲမိၣ်သးလဲၤ မိၣ်သးလဲၤမ့ၢ်မး လဲၤမ့ၢ်ခါမၤတပ့ၢ်ဘၣ်, ကဲသးတၢ်ချံဒိၣ်ကလၢာ်ခါန့ၣ် မ့ၢ်ပှၢ်အိၣ်ပှၢ် နကုၢ်နာ်က့မုၢ်အူန့ၣ်, အလၢာ်တပၤကိၢ်တပၤ အချံတပၤကိၢ်တပၤလီၤပှၢ်, မၤတက့ၢ်, လၢပှၢ်ပူၤန့ၣ် ဖိသၣ်ဒူၣ်တဲလဲၤမ့ၢ်စၢၤအီၣ် စၢၤအီၣ်ဝဲလၢမုၢ်အီၣ်စၢၤမး, အတချုးသ့ၣ်ညါဝဲတဲ ပှၢ်ယန့ၢ်ဘၣ်တကဲဘၣ် ပှၢ်နီၤ ကတဲမၤယဲလဲၣ် တၢ်ဃုအဃုအိၣ်ဒုး အကါလီၤမး နသ့ၣ် တဂီၤညါဒုးဘၣ်က့ၤဆိ ယဘၣ်လဲၤတၢ်ဒံး, ယကဘၣ်လဲၤဃီၤမၤစၢၤပာ် ဒၢးတဖျၢၣ်နီၤ, နသ့ၣ်ဒုးဘၣ်ဒီးကဘၣ်မတုာ်ညီဖဲယဲလီၤ, ကမတုာ်ဒ်သိးလၢ ခိးညီတမီၢ်လီၤမး နသ့ၣ် မဟါ ဒ်သိးယတဲမဟါအိၣ်တ့ၢ်ဘၣ် ယတဲကွၢ်က့ၤလၢဂီၤနီၤ, လၢဂီၤဒီးအဝဲဒၣ် လၢမဟါန့ၣ် နသ့ၣ်ကန့ၢ် 10 ဘျဲၣ်မး, တဂီၤညါဃီယန့ၢ်ဒီးနွံဘ့ၣ်နီၤ, ကတဲလၢ ကန့ၢ်က့ၤနွံဘ့ၣ်ဒံး ထိၣ်ဒူၣ်အံၤနီၤ, ခိးတကဲ မ့ၢ်ခိးဒုးကန့ၢ်ဒံးဧါသ့နီၤ, အအံၤန့ၣ်နွံဘ့ၣ်နီၤ, အိၣ်ဝဲနွံဘ့ၣ်တၢ်ခါအံၤနီၤ, ခဲလၢာ်ခဲဆ့န့ၣ်အံၤ နွံဘ့ၣ်, လီၤဒီးအဝဲဒၣ် ကတဲမၤယါလဲၣ် အဝဲဒၣ် နွံဘ့ၣ်န့ၣ်ဒုး လၢမဟါတနီၤဒုး ဘၣ်တအီၣ်လံမး နသ့ၣ် က့ၤကၠီတမ့ၢ်ဒၣ်က့ၤဖဲပအီၣ် ခဲလၢာ်ယဘၣ်ဘျီဟ့ၣ်အီၣ်လၢတမုၢ်တကိးယဲမး, တမုၢ်အိၣ်လၢမုၢ်ကိး ဘၣ်ဘျီဟ့ၣ်အီၣ်မုၢ်ကိးဂၤဘ့ၣ်ခံဘ့ၣ်, နီၣ်လိာ်သးန့ၣ်မ့ၢ်အါဒီး ဟ့ၣ်အီၣ်တမုၢ်တကိးအါယဲနီၤ, တၢ်နွံဘ့ၣ်ဘၣ်တအီၣ်လံမးပှဲၤန့ၣ် တအီၣ်ပၢပၢလံ က့ၤန့ၣ်လီၤ, လၢမဟါယဲၢ်ဘ့ၣ်ဃိးဘ့ၣ် 10 ဘျဲၣ်မးနီၤ, ကန့ၢ် 10 ဘျဲၣ် လီၤတဲဝဲ ယဒိခံကုာ်မးနီၤ ဒီးကတဲက့ၤယါလဲၣ် ဒီပုၢ်ဝဲၢ်လၢကွၢ်တၢ်မူကိးဒံကိးဂၤနီၤ, စံးဘျုးသုတလၢတကၠီဘၣ်နီၤ, မ်သုကအိၣ်ဆူၣ်အိၣ်ချ့ဒီးဟံၣ်ဖိဃီဖိကိးဒံဂၤ ယွၤဆိၣ်ဂ့ၤနီၤ, bye bye.